ဟီစီလါစဲ, ဒီပုၢ်ဝဲၢ် ဂီၤလၢဂ့ၤကိးဂၤဒဲး, ဟါလၢဂ့ၤကိးဂၤဒဲးလီၤ. ဂီၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့, မုၢ်တဂီၤညါအံၤ လၢတၢ်ကစီၣ်ဟဲဝဲကိၢ်ကိၢ်လၢၤလၢၤ, လၢပဝဲပှၤကညီဖိခဲလၢာ် ကိးဂၤဒဲးလၢကကနၣ်ထံဝဲဒၣ်တၢ်အိၣ်သး လၢပထံလီၢ်ကီၢ်ပူၤ သ့ၣ်တဖၣ်န့ၣ်လီၤ. အခဲအံၤလၢ ဘျံးဒဝဲၢ်ကီၢ်ရ့ၣ် လၢဘျံးဒဝဲၢ်တခီပၤန့ၣ် တၢ်သဘံၣ်သဘုၣ်အိၣ်ဒီး တၢ်ဘၣ်ဂံာ်ဂူာ်ဟဲအိၣ်ဒီး လၢ ဘၣ်ဃးဒီးကျဲလၢပှၤကဘှီထီၣ်ခဲအံၤသ့ၣ်တဖၣ် ကမျၢၢ် ဒူဖိသဝီဖိကအုကကွၢ်ထီၣ်အဃိ ပကဘၣ်မၤလၢအဂ့ၤကတၢၢ်န့ၣ်လီၤ. ယကတဲသု ဒ်ယတဲတ့ၢ်သုအသိး, ပကအိးခီၣ်လူၤကနၣ်မၤထွဲ ခိၣ်နၢ်အကလုာ်လၢတက့ၢ် မၤအီၤတဂ့ၤ. အဃိသတးဒီး ခိၣ်နၢ် ခီဖျိလၢ ဖုမတူစ့ဖိဖုကွဲၤထူ အတၢ်လဲၤကျဲန့ၣ်တဘၣ်လၢၤဘၣ်အဃိ, ပပှၤကလုာ်သ့ၣ်တဖၣ် ဘျံးဒဝဲၢ်ကီၢ်ရ့ၣ် ဘျံးဒဝဲၢ်တၢ်လီၢ်တၢ်ကျဲသ့ၣ်တဖၣ် ကဘၣ်တၢ်ဒုးမၤဟးဂီၤအီၤလၢသုပဒိၣ်န့ၣ်လီၤ. ခဲအံၤ ကညီဖိခဲလၢာ်သ့ၣ်ဧၢ, သုကနၢ်ဟူဘၣ်ဒီးတ့ၢ်လံန့ၣ်လီၤ. အဃိန့ၣ် ယကတဲဟူသုခဲလၢာ်, ဒုၣ်ဒါသုးမီၤစိရိၤန့ၣ် သုမ့ၢ်ပာ်တၢ်ဒ်အံၤန့ၣ် အတမ့ၢ်လၢ အဝဲ တက့ၤလီၤနီတဘျီဘၣ်. ဘၣ်ဃးဒီး သုးမုၢ်သံၣ်ဘိ ခဲလၢာ်ဧၢ, ဒ်ပတဲလီၤန့ၢ်သုတၢ်ဂ့ၢ်တၢ်ကျိၤဒီး သုမ့ၢ်လူၤပိာ်မၤထွဲခိၣ်နၢ်တၢ်ကလုာ်ဒီး အိၣ်ဒၣ်လၢသုကလီၤမၢ်ဒီးသုပှၤကလုာ်ကလီၤမၢ်န့ၣ်လီၤ. ယကတဲသုဃူသုဒ်အံၤတစဲးဖိ, သုမ့ၢ်သ့ၣ်ညါလီၤသးလၢမ့ၢ်ကညီန့ၣ် သုးက့ကိးဘ့ၣ်ဒဲး, သုးက့လွံၢ်, သုးဖိသ့ၣ်တဖၣ် ဂဲၤတတၢၢ်ခးကဒါက့ၤပယီၤန့ၣ် နသုတဘၣ်လူၤဒိကနၣ်ခိၣ်နၢ်အကလုၢ်လၢၤဘၣ်. သုမ့ၢ်လူၤဒိကနၣ်ဝဲဒၣ်လၢခိၣ်နၢ်ကလုၢ်န့ၣ် သုတၢ်လီၢ်တၢ်ကျဲ, သုထံဖိကီၢ်ဖိဒီးဃုာ်ဒီးကမျၢၢ်ဒီးဒူဖိသဝီဖိသ့ၣ်တဖၣ် အိၣ်ဂ့ၤဝဲဒၣ်လၢအလီၢ်အကျဲတအိၣ်လၢၤဘၣ်န့ၣ်လီၤ. အဃိ တဲဃူသု လၢသုကဃုကျဲနၢ်ပၢၢ်အီၤန့ၣ်လီၤ. အဃိသတးဒီး ခဲအံၤ သုတဘၣ်လူၤဒိကနၣ်သုးက့နွံအကလုၢ်လၢၤဘၣ်. သုးက့ကိးဘ့ၣ်ဒဲး, သုတဘၣ်လူၤဒိကနၣ်သုးက့နွံအကလုၢ်လၢၤဘၣ်. အဃိန့ၣ် ခဲအံၤ လၢဘျံးဒဝဲၢ်တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ် ယကတဲသုဃူသုဒ်အံၤလီၤ. ခးပယီၤတတဲ ခးဟီ, ယကဆီၣ်ထွဲသုကလၢခးဟီ, တထူလၢၤဘၣ်. ဘၣ်မနုၤအဃိလဲၣ်, ပယီၤသ့ၣ်တဖၣ်အံၤ အတၢ်ဆဲးတိဆဲးကွဲးဒီးတလၢနီၤ, တလၢနီၤ ခဲအံၤခးဝဲဒၣ်ပပှၤကညီသၢခဲအံၤ, ဖီၣ်သၢပှၤကျိာ်ပှၤကျိ, သၢဝဲပှၤတၢ်စုကဝဲၤ, အဃိန့ၣ်တၢ်လၢတလၢနီၤန့ၣ် ပယီၤဆဲးတိဆဲးကွဲးဒီးအဃိန့ၣ် ပကဘၣ်ခးအီၤလီၤ. ပမ့ၢ်ဘၣ်ဒ်န့ၣ်န့ၣ် ပသ့ၣ်ညါလၢပပှၤကလုာ်န့ၣ် ကလီၤမၢ်သဒၣ်န့ၢ်ပှၤလီၤ. အဃိသတးဒီး ဘၣ်ဃးလၢခိၣ်နၢ် မတူစ့ဖိကွဲၤထူ နသုတဘၣ်လူၤဒိကနၣ်အကလုၢ်လီတဂၤလၢၤတဂ့ၤ. အဝဲသ့ၣ်တဖၣ် မ့ၢ်ပာ်ဒီးနသုခဲအံၤန့ၣ် နသုပှၤကလုာ်သ့ၣ်တဖၣ်လၢ သုကဘၣ်မၤစၢၤက့ၤအီၤန့ၣ် တညီလၢသုဂီၢ်လၢၤဘၣ်. အဃိန့ၣ် အ NCA ဘ့ၣ်န့ၣ် တဲဝဲဒၣ်လၢ တၢ်မုာ်တၢ်ခုၣ်အိၣ်ထီၣ်လံ. အတၢ်မုာ်တၢ်ခုၣ်န့ၣ် ယမ့ၢ်တဲလၢတၢ်ကတိၤန့ၣ် တအိၣ်လၢၤဝဲစ့ၢ်ကီးဘၣ်. ဃိန့ၣ် ဒီပုၢ်ဝဲၢ်ခဲလၢာ် တထံနီၤဖးအီၤလၢအဂ့ၤကတၢၢ်တက့ၢ်. ဆၢကတီၢ်ခဲအံၤ ပဒုၣ်ပဒါအံၤ အတၢ်မၤသဘံၣ်သဘုၣ်ဒီးလၢပပှၤကညီဖိသ့ၣ်တဖၣ်အကျါအဃိ ပကဘၣ်လူၤဂုာ်ကျဲးစၢးခးအီၤန့ၣ်လီၤ. သုးက့ယဲၢ်ခးပယီၤလံ. အိၣ်တ့ၢ်ကဒါ သုးက့လွံၢ် သုးက့လွံၢ် ယကတဲသုဃူ သုးက့လွံၢ်သုးဖိခဲလၢာ် ဂဲၤထၢထၢခးဝ့ၢ်ပယီၤန့ၣ် သုမ့ၢ်တဂဲၤထၢထၢခးလၢၤဘၣ်ဒုး သုပှၤကလုာ်လၢ သုးက့လွံၢ်ဘံဒိဝဲဒုးန့ၣ် ကလီၤမၤသဒၣ်န့ၢ်ပှၤလီၤ. ဆၢကတီၢ်ခဲအံၤ ပဒူဖိသဝီဖိသ့ၣ်တဖၣ်ကအုကကွါထီၣ်လံ. အဃိသတးဒီး သုမ့ၢ်လူၤကနၣ်ဝဲဒၣ်လၢခိၣ်နၢ်ကလုၢ်န့ၣ် သုပှၤကလုာ်ကလီၤမၢ်တပှၢ်ကတၢၢ်န့ၣ်လီၤ. ဝံသးစူၤ ဂဲၤထၢထၢခးဝ့ၢ်ပယီၤန့ၣ်, ခးပယီၤန့ၣ်, ပကဲကမျၢၢ်ဒုးကဘၣ်တဲနသုဒုးခးဟီ, သုမ့ၢ်လူၤဒိကနၣ်လၢခိၣ်နၢ်ကလုၢ်န့ၣ် အဃိန့ၣ် သုမ့ၢ်ဒိကနၣ်လၢခိၣ်နၢ်ကလုၢ်ဃီဒုးန့ၣ် အဃိန့ၣ် သုမ့ၢ်ဒိကနၣ်ဝဲလၢခိၣ်နၢ်ကလုၢ်န့ၣ် ယကတဲပျးဘၣ်လၢကွဲၤထူဝ့တစဲးဖိနၤ, ဖုကွဲၤထူဝ့အံၤဒုး အတၢ်မၤဒုးတညီလၢၤဘၣ်နၤ, လၢဘျံးဒဝဲၢ်တခီပၤန့ၣ် လၢဘျံးဒဝဲၢ်တခီပၤန့ၣ် ပပှၤကလုာ်ကညီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်, တၢ်လၢပှၤန့ၢ်က့ၤ တၢ်လၢပှၤန့ၢ်က့ၤပှၤမါအပုၢ်န့ၣ် နဒွးဘၣ်လၢယၤ, တိၢ်နတဲနာ်က့တိၢ်ဂိၢ်ဝဲ သးပှၢ်သ့ၣ်, အဃိန့ၣ် သုကသ့ၣ်ညါဘၣ်လီၤနီၤ တၢ်လၢ ပဒိၣ်ကွဲၤထူဝ့သ့ၣ်တၢ်မၤန့ၣ်, အဃိန့ၣ် ပှၤကရ့ၣ်အံၤ အမၤတၢ် တလိၤတလိၤဒီးတဘျုးလၢၤသ့ဘၣ်. အဃိန့ၣ် နကဘၣ်စ့ဝဲအီၤလီၤ ပှၤကရ့ၣ်အံၤ မၤလီၤပှီၢ်က့ၤပှၤကလုာ်ပှၤကညီလၢာ်လံ, တမ့ၢ်လၢအိၣ်ဒီးလၢတသ့လၢၤဘၣ်လီၤ. အဃိန့ၣ် ပကဘၣ်ဒုးအီၤန့ၣ်လီၤ. သုမ့ၢ်ပာ်ဒီးပပှၤကလုာ်လၢ တၢ်နးတၢ်ဖှီၣ်အပူၤန့ၣ် ပပှၤကလုာ်သ့ၣ်တဖၣ်န့ၣ် ကလီၤမၢ်သဒၣ်န့ၢ်ပှၤ, ဒီးအတၢ်အဂ့ၢ်တၢ်ကျိၤသ့ၣ်တဖၣ် တအိၣ်လၢၤစ့ၢ်ကီးဝဲန့ၣ်ဘၣ်န့ၣ်လီၤ. တၢ်ဖံးအီၣ်မၤအီၣ် တအိၣ်လၢၤဝဲန့ၣ်လီၤ. အဃိဘၣ်ဃးလၢကျဲန့ၣ်မ့ၢ်ကဲထီၣ်အဂီၢ်န့ၣ် ပယီၤဆဲးတိဆဲးကွဲး တလၢနီၢ် ဒီးပှၤကညီဒုးအ့လီၤဝဲ, အဃိန့ၣ် ကဘၣ်ခးအီၤလီၤ. အဃိန့ၣ် တလၢနီၢ်က့ၤခးကဒါက့ၤပှၤကညီလံ, က့ၤခး KNU လံ. အဃိန့ၣ် သုးမုၢ်သံၣ်ဘိခဲလၢာ်သ့ၣ်ဧၢ, ဂဲၤထၢထၢခးကဒါကွံာ်ပယီၤန့ၣ်, သုမ့ၢ်လူၤဒိကနၣ်လၢခိၣ်နၢ်ကလုၢ်န့ၣ်, ဖဲလီၢ်လီၢ်န့ၣ် သုကလီၤမၢ်န့ၣ်လီၤ. အဃိခဲအံၤ တၢ်ဒုးတၢ်ယၤသ့ၣ်တဖၣ်န့ၣ် အနီၢ်ကီၢ်နီၢ်ကီၢ်န့ၣ် ပတမ့ၢ်လၢပအဲၣ်ဒိးဘၣ်. ခီဖျိလၢပယီၤသ့ၣ်တဖၣ်န့ၣ် ဟဲထီၣ် ဒီးမၤအၢမၤနးထံဖိကီၢ်ဖိ ဘၣ်သးတ့ဒီးကျဲ ဘၣ်သးတ့ဒီးမနုၤ, တၢ်ဃိန့ၣ် ပြဿနာန့ၣ်ထီၣ် အဃိန့ၣ် ပကဘၣ်ဒုးဒီး ကဘၣ်ကနၢလီၤက့ၤတၢ်ဒၢးလီၤ. တဘၣ်လူၤဒိကနၣ်ခိၣ်နၢ်အကလုၢ် နီတဂၤလၢၤဘၣ်. သုမ့ၢ်လူၤဝဲလၢခိၣ်နၢ်ကလုၢ်န့ၣ် သုထံသုကီၢ်န့ၣ် သုကညီတၢ်ပၢတၢ်ပြးတၢ်လီၢ်တၢ်ကျဲသ့ၣ်တဖၣ် ကလီၤမၢ်န့ၢ်ပှၤလီၤ. အဃိ လၢကညီကီၢ်စဲၣ်န့ၣ် ပှၤတဲဒီးကျဲ ခဲလၢာ်ခဲဆ့ပာ်လွံၢ်ဘိ, မီထိၣ်လဲၤခံဘိ, ဟးက့ၤဒၣ်ခံဘိန့ၣ်လီၤ. အဃိန့ၣ် ပပှၤကလုာ်ကညီဖိခဲလၢာ်လၢကီၢ်ပူၤကီၢ်ချၢ နသုကနၢ်ဟူဘၣ်ဝဲလၢ တၢ်မ့ၢ်တၢ်တီ ဒီးတၢ်တီတၢ်တြၢ်န့ၣ်တက့ၢ်. အခဲအံၤ လၢ ဘျံးဒဝဲၢ်ဂၢၤသးသ့ၣ်တဖၣ် အခးဝဲဒၣ်ပယီၤလံန့ၣ်လီၤ. ပဝဲလၢပကဲသုးသ့ၣ်တဖၣ် ပှၤလၢအကဲသုးသ့ၣ်တဖၣ် ဂဲၤထၢထၢထီဒါကွံာ်ပယီၤတက့ၢ်. တၢ်လၢပယီၤအံၤ အတမၤစၢၤပှၤကလုာ်နီတဘျီဘၣ်. ခီဖျိလၢခိၣ်နၢ်သ့ၣ်တဖၣ် န့ၢ်ဝဲဒၣ်ချိၣ်ဧိၤစ့ဧိၤ, န့ၢ်ဝဲစ့, ပှၤမ့ၢ်ဟ့ၣ်လီၤစ့ဒီး အီၣ်ဂၤမ့ၢ်ဝံၤဘီဒုး အတမၤလၢပှၤကလုာ်အဂီၢ်နီတဂၤလၢၤဘၣ်. မ့ၢ်နစ့ဝါဝဲ အမတၤပှၤပဲာ်ထီၣ်ဒီးစ့ဘီဒုး အဝဲတနီၣ်က့ၤအလီၢ်ခံ လၢ ပမ့ၢ်တဲမးလၢ အဝဲတၢ်ကတိၤဒ်အလီၢ်န့ၣ် အပှၤကလုာ်ဘၣ်ကီဘၣ်ခဲထီၣ်ဒုး တနၢၤလၢ်လၢ်ကွၢ်လၢနီတဘျီဘၣ်. မ့မ့ၢ်လၢပယီၤတၢ်စံးတၢ်ကတိၤဃီဒုန့ၣ် အဝဲသ့ၣ်တဖၣ် လဲၤဒိကနၣ်ဝဲဃဲ အဃိန့ၣ် တၢ်လၢပတၢ်ဖံးတၢ်မၤန့ၣ် ပှၤတမၤဝဲဒ်န့ၣ်ဘၣ်. သုတ NCA န့ၣ် သုလဲၤကျဲကနၣ်လၢာ်လံ. တၢ်လၢပယီၤန့ၣ် မ့ၢ်တဲလၢမၤတၢ်မုာ်တၢ်ခုၣ်န့ၣ် အသုးဂံၢ်ဘါသ့ၣ်တဖၣ် တဘၣ်ဟဲထီၣ်ဆူကညီကီၢ်စဲၣ်ပူၤလၢၤဘၣ်. ခဲအံၤ သုးက့ဃုဒီးသုးက့လွံၢ်ကဘၣ်ခးကဒါက့ၤတလုာ်လီၤ. တလုာ်န့ၣ်ခီဖျိသးလၢ ပယီၤဂီၢ်ကၠူဂီၢ်ခီၣ်အဃိန့ၣ် အဝဲခးကဒါက့ၤ KNU န့ၣ်လီၤ. အဃိန့ၣ် ယကဆီၣ်တခူဒီးသုခံလၢ ခးတလုာ်ဒီးပယီၤန့ၣ်, အဃိန့ၣ် သုးက့လွံၢ်ဂဲၤထၢၣ်တခးပယီၤန့ၣ်, သုမ့ၢ်တဂဲၤထၢၣ်တခးလၢၤဘၣ်ဒီး သုပှၤကလုာ်မ့ၢ်လီၤမၢ်ဒုဒီး အိၣ်ဒၣ်လၢသုကျဲကတၢၢ်လီၤ. ယတဲဒုတတီလီၤ, တတဲလံသုဘၣ်. တၢ်လၢဒုၣ်ဒါန့ၣ် သုကဘၣ်သ့ၣ်ညါအီၤလ့ၤတ့ၢ်လ့ၤတီၤလီၤ. လ့ၤတက့ၢ်, လ့ၤတက့ၢ်ပှၤကညီကီၢ်န့ၣ် ပယီၤတဟ့ၣ်လီၤပှၤဘၣ်, ပကဘၣ်ဒုးန့ၢ်အီၤလီၤ. တိၢ်နီၣ်, ပှၤလၢမ့ၢ်သးလီၤကီအထံအကီၢ်န့ၣ် ကီၢ်ခိၣ်ဘၣ်အိၣ်ယံာ်တဲဝဲဒ်လဲၣ်. ပကဘၣ် စၢကွံာ်တၢ်စုကဝဲၤဒီး ပကဘၣ်တီၤလီၤပခီၣ်လၢ ဝ့ၢ်တကူၣ်ဒုး ပတမၤသ့ဘၣ်လီၤ. အဃိန့ၣ် ဒီပုၢ်ဝဲၢ်ခဲလၢာ်လၢဖီၣ်တၢ်စုကဝဲၤသ့ၣ်ဧၢ, သုးဖိသ့ၣ်ဧၢ, ဂဲၤထၢၣ်တခးကဒါက့ၤပယီၤန့ၣ်တက့ၢ်. ယကဆီၣ်တခူဒီးသုခးပယီၤန့ၣ်, ပယီၤန့ၣ်ပျဲနုာ်လီၤတဂ့ၤ, သုမ့ၢ်ပျဲလၢနုာ်ဒီး အိၣ်တၢ်ကမၤသုကဟဲ ဂၢၢ်ဝဲပှၤကညီကီၢ်စဲၣ်ဝံၤဒီး ကဒုးကဲကလးကီၢ်န့ၣ်လီၤ. အဃိန့ၣ် ပကဘၣ်ဒုးအီၤလ့ၤတ့ၢ်လ့ၤတီၤလီၤ. အဃိသုးက့လွံၢ်သုးဖိခဲလၢာ် ဂဲၤထၢၣ်တခးကဒါက့ၤပယီၤတက့ၢ်. သုးက့ကိးဘ့ၣ်ဒဲးမူနီၢ်နီၢ်န့ၣ် သုးက့ကိးဘ့ၣ်ဒဲးကဘၣ်ဂဲၤထၢၣ်တခးပယီၤဒ်န့ၣ်လီၤ. အဆၢကတီၢ်တုၤဃီၤလံန့ၣ်လီၤ. အဃိသတးဒီး သုမ့ၢ်ပာ်ဂံၢ်ပာ်ဘါဝဲလၢခိၣ်နၢ်ဟီဒ်န့ၣ် ယဆိကမိၣ်သုကျဲဒုး ကကတၢၢ်လီၤမး. ဘၣ်မနုၤလဲၣ်, ဆၢကတီၢ်ခဲအံၤန့ၣ် ပှၤအီၣ်ကျိၣ်အီၣ်စ့, ခီဖျိစ့ပဲဘၢလၢမဲာ်သၣ်, အဝဲသ့ၣ်တယူၤ တကျၢၤစၢၤ ယံးဆဲးက့ၤအပှၤကလုာ်လၢဘၣ်ကီဘၣ်ခဲသ့ၣ်တဖၣ်ဘၣ်. အဃိန့ၣ် ပကဘၣ်ခးကဒါက့ၤပယီၤန့ၣ်လီၤ. ယကဆီၣ်ထွဲနသုလၢခးပယီၤတက့ၢ်. သုးဖိခဲလၢာ်, သုးက့ကိးဘ့ၣ်ဒဲး, ဆၢကတီၢ်တုၤဃီၤလၢပခးပယီၤလီၤ. ပယီၤန့ၣ် သုမ့ၢ်ပျဲနုာ်အီၤဒီး ကကဲထီၣ်ပယီၤအဂံၢ်အဘါလီၤ. ပယီၤအဂံၢ်အဘါမ့ၢ်ဆူၣ်လီၤဘီဒုး သုကလဲၤဃုသုကျဲ သုကဃံးဖဲလဲၣ်ဃံး သုဃံးတဘၣ်လၢၤဘၣ်. တၢ်လၢပှၤကဲသုး ပှၤမ့ၢ်ဘူၣ်ဒီး ပှၤကဲသုး ပှၤခးပယီၤဘူၣ်လီၤ. ပှၤခးပယီၤမ့ၢ်တဘူၣ် ပှၤတဂၤမးတကဲသုးဘၣ်. ပှၤခးပယီၤ, ပှၤနုာ်လီၤသုးဘူး ပှၤခးပယီၤဘူၣ်. အဃိန့ၣ် ပကဘၣ်ခးအီၤလ့ၤတ့ၢ်လ့ၤတီၤလီၤ. အဃိန့ၣ် ဒီပုၢ်ဝဲၢ်ခဲလၢာ် ပဲာ်ထံနီၤဖးလၢအဂ့ၢ်တက့ၢ် ခဲအံၤန့ၣ် ဂၢၤသးသ့ၣ်တဖၣ်ခးပယီၤလံန့ၣ်လီၤ. လၢ 12 ယၤတဝဲကိးဝဲတၢ်လီၢ်တတီၤန့ၣ် ပှၤခးဝဲဒၣ်ပယီၤလံန့ၣ်လီၤ. ဆၢကတီၢ်ခဲအံၤ ပကဘၣ်ခးဝဲတလုာ်နီၣ်ဒီးပယီၤန့ၣ်လီၤ. ခီဖျိလၢပယီၤန့ၣ်တၢ်ဂီၤစုဂီၤခီၣ်, ပယီၤဒုးတဲတၢ် မ့တမ့ၢ်လၢပယီၤဘၣ်န့ၣ် တလုာ်နီၣ်န့ၣ် တခးပှၤကညီဘၣ်. သုသ့ၣ်ညါလံဧါဝဲန့ၣ်. အဃိန့ၣ် တဲပၠးသု မုၢ်တဟါယါအံၤန့ၣ် ကမ့ၢ်ဒၣ်ပှဲၤအံၤလီၤ. စံးဘျုးစံးဖှိၣ်ပှၤကိးဂၤဒဲး လၢအဒိကနၣ်ဘၣ်တၢ်ကစီၣ်န့ၣ်တက့ၢ်. တၢ်လၢယတဲသ့ၣ်တဖၣ်ဒီး ကနၣ်အီၤဒီးဆိကမိၣ်လီၤမ့ၢ်ထံတက့ၢ်. တဟါညါအံၤ တၢ်တဲဒုး ကမ့ၢ်ပှဲၤလီၤ. တၢ်ဘျုးဒိၣ်မး, ထံၣ်လိာ်သးဒီးခီလၢဟါတဘျီ, ထံၣ်လိာ်သးခဲမုၢ်ဆ့ၣ်, ဘၣ်မနုၤလဲၣ် ပကဘၣ်မၤတၢ်လံာ်လဲၢ်တီၤလၢ ပပှၤကလုာ်သ့ၣ်တဖၣ်, ခဲအံၤ ဘၣ်ဃ့ၢ်ဒီးဟးဒီး လၢအထံလီၢ်ကီၢ်ပူၤန့ၣ် 2000 ဘျဲၣ်, ဘၣ်ဃးဒီး ပှၤဘၣ်ကီဘၣ်ခဲလၢဒိခါသ့ၣ်စ့ၢ်ကီး တကြၢးလၢတၢ်က့ၤပာ်လီၤအီၤဒံးဘၣ်. ပယီၤအသုးသ့ၣ်တဖၣ်ဟဲထီၣ်ဒံးကကွံာ်န့ၣ်လီၤ. တက့ၤလီၤလၢတၢ်လီၢ်တၢ်ကျဲနီတဂၤဒံးဘၣ်. သ့ၣ်ညါတက့ၢ်. ဆၢကတီၢ်ခဲအံၤခိၣ်နၢ်သ့ၣ်တဖၣ် အါတက့ၢ်မၤဝဲစံးဘှီယ့န့ၣ်လီၤ. ခီဖျိလၢစံးဘှီယ့အဃိန့ၣ် ပယီၤသ့ၣ်တဖၣ်ဟဲတ့ဒီးကျဲ, ဟဲတ့ဒီးကျဲမုၢ်ကျဲဘိ, လၢသုးက့ယဲၢ်တၢ်ပှ့ၤမ့ၢ်ဂ့ၤ, လၢသုးက့ကိးဘ့ၣ်တၢ်ပှ့ၤမ့ၢ်ဂ့ၤ, ခီဖျိလၢပှၤပတုာ်တၢ်ခးဒီးအဝဲသ့ၣ်အဃိန့ၣ်, မၤတၢ်ဖဲဟးသၣ်လူၤဒီးဖဲဟးသၣ်လီၤအဃိန့ၣ်, လၢပဝဲဟီဒ်န့ၣ် ပတၢ်ခွဲးတၢ်ယာ် ပကမၤတၢ်အဂီၢ်တအိၣ်ဘၣ်. ခီဖျိလၢခိၣ်နၢ်သ့ၣ်တဖၣ်ဟ့ၣ်တၢ်ပျဲလၢပယီၤ ဘၣ်မနုၤပနၢ်ဟူလီၤ, ပနၢ်ဟူဘၣ်လီၤ. အဃိန့ၣ် ဘၣ်ဃးလၢကျဲတဘိန့ၣ် နီၢ်ကီၢ်နီၢ်ကီၢ်န့ၣ် ပတဘၣ်ဟ့ၣ်လီၤပယီၤနီတခါခါဘၣ်. ပကဘၣ်ဒုးဖျိးဝဲပယီၤလီၤ. ယမ့ၢ်တဲသုမ့ၢ်တဘၣ်လၢသုဂီၢ်ဘၣ်ဒီး စူးကွံာ်တက့ၢ်. မ့ၢ်ဘၣ်ဒီးဟံးန့ၢ်တက့ၢ်. မ့ၢ်ဂ့ၤဒီးထုးထီၣ်က့ၤတက့ၢ်. အဃိန့ၣ် စံးဘျုးသုကိးဂၤဒဲး, မုၢ်တဟါညါအံၤကမ့ၢ်ဒၣ်ပှဲၤလီၤ. တၢ်ဘျုးဒိၣ်မး.